လၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤန့ၣ် ဟဲထံၣ်လိာ်သးဒီးသရၣ်မုၣ်သ့ဖၠူၣ် တဘျီကဒီး, အဝဲအံၤမ့ၢ်ဝဲဒၣ်ပတၢ်ထံၣ်လိာ်သးခံဘျီတဘျီ, တိခိၣ်တဘျီန့ၣ်ဒီး အဝဲပှၤသးဂ့ၤတဂၤ ဒီးပကိးမံၤလၢဆၢဖျိး အဝဲဒၣ်ဆှၢဃီၤဝဲဒၣ် တၢ်မၤစၢၤ ကသံၣ်ကသီပှ့ၤ ဒီးတဝီညါအံၤဒီး အဝဲဒၣ်ဟဲဖျိးကဒီးခံဂၤဒီး လၢညါတဂၤန့ၣ်ဆှၢဖျိး မ့ၢ်တၢ်တခါဒ်တဖျိးလၢၤဘၣ်ဒီး ဟဲဆှၢဃီၤဝဲဒၣ်တီတီမ့ၢ်လီၤ. ပှၤဆှၢဃီၤဝဲဒၣ်တၢ်မၤစၢၤန့ၣ် အိၣ်ဝဲဒၣ်ခံဂၤ, တိခိၣ်တဂၤန့ၣ်ဒီး ကိးဝဲဒၣ်မံၤလၢ Angela Moore, ဒီးအဝဲအိၣ်ဝဲဒၣ်လၢ Chicago လၢ Illinois, ဆှၢဃီၤဝဲဒၣ်တၢ်မၤစၢၤ လၢကမၤစၢၤဝဲဒၣ်ကသံၣ်ကသီပှ့ၤ လၢအဝဲဒၣ်ပှၤဆိးက့ဆါဘီ လၢပထံလီၢ်ကီၢ်ပူၤသ့ၣ်တဖၣ်အဂီၢ်န့ၣ် စ့ 500,000 အိၣ်ဝဲဒၣ်လၢ leader တဖျၢၣ်အပူၤနီၤ, 500,000 တီတီ ယဒွးသၢဘျီ တကမၣ်ဘၣ်သရၣ်မုၣ်. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် တၢ်တဒူၣ်အံၤကိးဝဲဒၣ်မံၤလၢ Own Industry ကဲဝဲဒၣ်ပှၤကညီဖိလၢအမၤတၢ်ဖဲန့ၣ်သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်အသး ဆှၢဃီၤဝဲဒၣ်တၢ်မၤဘူၣ် အိၣ်ဝဲဒၣ်တၢ်လီၢ်န့ၣ်လၢ Omaha, Nebraska အဝဲဒၣ်ဆှၢဃီၤကဒီးဝဲဒၣ်တၢ်မၤစၢၤန့ၣ် 10,500,000, အဝဲဒၣ်ပာ်ပနီၣ်ဃာ်ဝဲဒၣ်လၢတဲဝဲဒၣ်မ့ၢ်သ့ဃီန့ၣ်ဒီး ပှၤဆိးက့ဆါဘီသ့ၣ်တဖၣ်အဂီၢ်န့ၣ် မ့ၢ်လဲၤဟ့ၣ်လီၤလၢသုးက့သၢ တဲဝဲဒၣ်ကန့ၣ်မ့ၢ်နီၤ, အမ့ၢ်တသ့မ့ၢ်တဘၣ်ဘၣ်ဃီဒီး ခီပညီ နဆှၢတပူၤဃီသ့သ့လီၤ, ဘၣ်မတၤလဲၣ်တၢ်လၢကျိၣ်စ့ အတၢ်လဲၤကျဲဘၣ်ဘျီအကီခဲက့မ့ၢ်နီၤ, ပာ်ဖှိၣ်တပူၤဃီဒီး ကွၢ်ဖဲ သုးက့သၢ သုးက့ခံ သုးက့တၢ ပှၤဆိးက့လီၢ်မ့ၢ်အိၣ်ဒီး ပဘၣ်လဲၤဟ့ၣ်လီၤကန့ၣ်နီၤ. အဃိသတးဒီးသုဝဲသ့ၣ်တဖၣ်န့ၣ် ဆှၢဃီၤကဒီးဝဲဒၣ် 10,500,000, အဃိသတးတနံၤညါအံၤန့ၣ်ဒီး ကသံၣ်ကသီပှ့ၤဟဲဝဲဒၣ် 650,000, ယဆိကမိၣ်သး ခါဆူညါန့ၣ် ယနာ်လၢကပိာ်ထွဲထီၣ်ခံဒံးကန့ၣ်မ့ၢ်နီၤ, ဘၣ်မတၤလဲၣ်တၢ်လၢကသံၣ်ကသီန့ၣ် ယဆိကမိၣ်သးလၢတၢ်ပှၤအီၣ်ဝဲကိးမုၢ်နံၤလီၤ, ပှၤဆိးက့ဆါဘီတအိၣ်ကိးမုၢ်နံၤက့လီၤ. တနီၤလ့ကဒ့နာ်က့န့ၣ် အဆိးက့မ့ၢ် တၢ်မ့ၢ်တၢ်ဃီန့ၣ်ဒီး ပတသ့ၣ်ညါဘၣ် ဒ်သိးယဲဒၣ် ယလ့ကဒ့က့ၤတၢ်ဆါအိၣ်က့ၤ တၢ်ဆံၣ်ဆၢလၢ OK အဝဲအံၤမ့ၢ်ဝဲဒၣ်ပဒီပုၢ်ဝဲၢ်ခံဒူၣ်ခံဂၤ လၢဆှၢဃီၤဝဲဒၣ်တၢ်မၤစၢၤ အဝဲဒၣ် Angela Moore တဂၤ အိၣ်လၢ Chicago လၢ Illinois, ခံဒူၣ်တဒူၣ်ဃီန့ၣ်ဒီး Own Industry လၢ Omaha, Nebraska, သုးကျိၣ်သုးစ့ခံခါအံၤ ယဟဲဟ့ၣ်လီၤန့ၢ်နၤလၢသရၣ်မုၣ်အဝဲဒၣ်အစုပူၤလံ, အဃိသတးဒီး ဒုးထံၣ်က့ၤသု လၢကဲဝဲဒၣ်တၢ်အုၣ်သးတခါ လၢသုကထံၣ်ထွဲက့ၤကျိၣ်စ့သ့ၣ်တဖၣ်အံၤ အတၢ်လဲၤတၢ်က့ၤအဂီၢ်န့ၣ်လီၤ. ကဲသရၣ်မုၣ် ဘၣ်ဒီးနဘၣ်တဲတၢ်ကဒီးတစဲးဖိကဒီးလီၤ. အကဲဝဲဒၣ် ယစံးဘျုးဒၣ်က့ၤ ပှၤလၢအမၤစၢၤပဝဲဒၣ်ဘၣ်ဃးလၢကသံၣ်ကသီမ့ၢ်ဂ့ၤ လၢပှၤဆူးပှၤဆါမ့ၢ်ဂ့ၤမ့ၢ်နီၤ. တၢ်တခါအံၤန့ၣ် အခဲနံၣ်အံၤန့ၣ် မ့မ့ၢ်လၢပဝဲဒၣ်န့ၣ် ပမ့ၢ်ကွၢ်လၢကသံၣ်ကသီန့ၣ် အတလၢဒံးဘၣ်မ့ၢ်နီၤ. ဘၣ်မနုၤဃိလဲၣ် ပသုးက့န့ၣ် အိၣ်နွံဘ့ၣ်ညါ နွံဘ့ၣ်န့ၣ် မ့မ့ၢ်လၢမဟါန့ၣ်န့ၣ် ပဆှၢဝဲဒၣ်သုးက့လွံၢ်မ့ၢ်နီၤ. အဝဲသ့ၣ်နၤအံၤန့ၣ် အစးထီၣ်သးလံ ဘၣ်ဃးလၢ ပှၤခးလိာ်သးတခါန့ၣ်နီၤ. ပဆှၢဝဲဒၣ် အိၣ်ဝဲက့လၢ ခံကလီၢ်ဘျဲၣ်ဘျဲၣ်ဖိညါအံၤဒ်န့ၣ်မ့ၢ်နီၤ. မ့ၢ်ဝံၤတခါန့ၣ် အခဲနံၣ်အံၤန့ၣ် ပလိၣ်အါထီၣ်လၢတၢ်ပီးတၢ်လီလၢ ပှၤဖီၣ်ဝဲဒၣ်တၢ်ပူၤလီၢ်သ့ၣ်မနုၤသ့ၣ် မ့ၢ်တၢ်တခါန့ၣ် အပှ့ၤဒိၣ်န့ၢ်ဒီးကသံၣ်ဒီဒူၣ်န့ၣ်မ့ၢ်နီၤ. တၢ်တခါန့ၣ် အဂီၢ်နၤအံၤန့ၣ် ပဘၣ်ဃ့စ့ဒံးမ့ၢ်နီၤ. တၢ်တခါန့ၣ် အကဲစဲးမ့ၢ်အကဲမတၤဒ်လဲၣ်. အကဲဝဲဒၣ်တၢ်ပီးတၢ်လီ ပမ့ၢ်ဖီၣ်တၢ်ပူၤလီၢ်သ့ၣ်မနုၤသ့ၣ် instrument သ့ၣ်တဖၣ်မ့ၢ်နီၤ. အကဲ အခီပညီတၢ်ပီးတၢ်လီလၢလိၣ်ဘၣ်. တၢ်ပီးတၢ်လီလၢပလိၣ်ဘၣ်န့ၣ် ခဲန့ၣ်လၢ ဂ့ၢ်ဝီအူဒံးဒီး အလုၢ်အပှ့ၤန့ၣ် ကဘၣ်တမီၢ်လီၤ. အလုၢ်အပှ့ၤအီၤ အဝဲတစဲးတစဲးန့ၣ် အိၣ်ဝဲဒၣ်လၢ 400,000 500,000 န့ၣ် အကဲဝဲဒၣ်ယၤန့ၣ်မ့ၢ်နီၤ. ပှၤဘၣ်ဒိဘၣ်ထံးနီၤ ဖဲန့ၣ် ပကဖီၣ်ဝဲဒၣ်တၢ်ပူၤလီၢ်ပလိၣ်ဝဲဒၣ် instrument. ခီပညီကဲဝဲဒၣ်အစဲးတခါနီၤ လၢပက OK OK. အဝဲတၢ်တခါန့ၣ် ပလိၣ်ဘၣ်အံၤမ့ၢ်နီၤ အဃိသတးန့ၣ် ပကလိၣ်ဘၣ်အဂီၢ်န့ၣ် ဂ့ၢ်ဝီအူအီၤန့ၣ် ပဟးချုးစ့ယၤန့ၣ်လီၤမ့ၢ်နီၤ. ကဲဝဲဒၣ်သုမၤစၢၤဒၣ်သ့ၣ်လၢ မ့မ့ၢ်သုးက့သၢနၤအံၤန့ၣ် ပလဲၤလၢသုးက့သၢလီၤမ့ၢ်နီၤ. တနီၤနီၤန့ၣ် အဝဲအဲၣ်ဒိးဆၢသုးက့ခံနၤန့ၣ် ပလဲၤန့ၢ်အီၤလၢသုးက့ခံယၤန့ၣ်မ့ၢ်နီၤ. အမနုၤခဲနံၣ်န့ၣ်အီၤန့ၣ် ပကွၢ်ဝဲဒၣ်သုးက့ကိးဘ့ၣ်ဒဲးလီၤမ့ၢ်နီၤ. ကဲဝဲဒၣ် သုတၢ်မၤစၢၤလၢသုဟ့ၣ်န့ၣ် အကလဲၤတုၤလၢ ပကမျၢၢ်ဖိအိၣ်ခဲလၢာ်ခဲဆ့လီၤမ့ၢ်နီၤ. ပတဲယၤန့ၣ် တၢ်ဘျုးဖးဒိၣ်လီၤ. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပသရၣ်မုၣ်အတၢ်ပာ်ဖျါ အဃိသတးဒီး ဘၣ်ဃးဒီးတစဲးတစဲးလၢသရၣ်မုၣ်တဲဝဲဒၣ်မုၢ်ကီၢ်န့ၣ် ယဲဒၣ် ယနၢ်ပၢၢ်ဘၣ်ဃးဒီးကသံၣ်ကသီဂ့ၢ်ကျိၤဘၣ်. အနီၢ်ကီၢ်န့ၣ် ပှၤလၢအနၢ်ပၢၢ်ဝဲဒၣ်န့ၣ် ဆိကမိၣ်သးလၢ သရၣ်မုၣ်တဲန့ၣ် သုကသ့ၣ်ညါလီၤ. အဃိသတးဒီးန့ၣ်ဒီး သုသးမ့ၢ်ဆူၣ်ထီၣ်ဖုးမ့ၢ်နီၤ မ့ၢ်အဲၣ်ဒိးမၤစၢၤတဂၤတစဲးတၢ် ခံဂၤတစဲးတၢ် သၢဂၤတစဲးတၢ် တကရၢတစဲးတၢ်ဒီး ဆိကမိၣ်သးလၢအဂ့ၤက့မ့ၢ်နီၤ. တၢ်နတဲအလုၢ်အပှ့ၤကဘၣ် 400,000 ဘျဲၣ်ဧါ မ့ၢ်ဒ်လဲၣ်ဟီလဲၣ်. ဖဲန့ၣ် အဝဲပခွဲးဘၣ် basic အိၣ် မ့မ့ၢ် advance အိၣ် မ့မ့ၢ် basic န့ၣ် အကအိၣ်ဖဲ 100,000 ဘျဲၣ်ဘျဲၣ်ယၤန့ၣ် မ့မ့ၢ်လၢ advance န့ၣ် အထီၣ်ဝဲဒၣ်ဆူ 300,000 ဘျဲၣ်အဖီခိၣ်ယၤန့ၣ်. တုၤဝဲဒၣ်လၢ 400,000 ဘျဲၣ်ယၤန့ၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါတခါကဒီးနီၤ. ယဲဒၣ်န့ၣ် ယပီသ့ၣ်ညါဖဲသရၣ်မုၣ်တဲယၤခါခါအံၤက့လီၤ. ယသ့ၣ်ညါတဘျီဃီဒီး အဝဲဒၣ် ပှၤကွၢ်တၢ်ဖိသ့ၣ်တဖၣ်စ့ၢ်ကီးလီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် လၢယဲဒၣ်တကပၤန့ၣ် ခီဖျိလၢယအိၣ်ဘူးဘၣ်ဒီးသရၣ်မုၣ်အဃိသတးန့ၣ်ဒီး တၢ်မၤစၢၤမ့ၢ်ဟဲ ယဟဲဟ့ၣ်လီၤတုၤလၢယကစၢ်စုမ့ၢ်တဲလိၤယသးမုာ်ဒိၣ်တစဲးဖိ အဃိသတးန့ၣ်ဒီး သုမ့ၢ်အဲၣ်ဒိးဆှၢဃီၤ သုမ့ၢ်အဲၣ်ဒိးမၤစၢၤဘၣ်ဃးဒီးသရၣ်မုၣ်အတၢ်ပာ်ဖျါသ့ၣ်တဖၣ် ကသံၣ်ကသီနာ်က့န့ၣ်လိၣ်ဒံးနီၤ. လၢမူကီးတဲဝဲဒၣ်တခါန့ၣ်ဒီးလိၣ်စ့ၢ်ကီး အဃိသတးန့ၣ် သုသးမံအိၣ်နီၤ သုမၤစၢၤသ့စ့ၢ်ကီး. အဝဲအံၤမ့ၢ်ဝဲဒၣ်ပတၢ်ဒုးသ့ၣ်ညါ ဒီးကျိၣ်စ့တၢ်ဟဲအးလီၤက့ၤဝဲဒၣ်လၢသရၣ်မုၣ်အစုပူၤလၢတနံၤညါန့ၣ်လီၤ. တၢ်ကတိၤအိၣ်လီၤတဲတမံၤမံၤဒံးဧါ. အိၣ်လၢၤဘၣ်နီၤ. ပမၤကတၢၢ်က့ၤတၢ်အိၣ်ဖဲအံၤလီၤ. တၢ်ဘျုးလီၤ.